ခါ, အိၣ်ယံၤဒီးယၤတဂ့ၤ, ဟံးဃာ်န့ၢ်ယၤ, မ့တမ့ၢ်လၢနၤ, ပလဲၤတသ့. သိၣ်လိန့ၢ်လိယၤ, တၢ်ဘၣ်နသး, ဟီၣ်ခိၣ်အံၤပှဲၤဒီး တၢ်ကိၢ်တၢ်ဂီၤ, ထဲယကစၢ် ယတၢ်မုၢ်လၢ် အိၣ်ဝဲလၢနစုပူၤ, အဲၣ်ဘၣ်ကွၢ်ဆၢၣ်မဲာ်ယဲဒီးတၢ်ကီ, ဆူၣ်ထီၣ်က့ၤယတၢ်နာ်, ဂံၢ်ဘါ အ့မ့ၢ်ထံၣ်ဘၣ်ယွၤလီၤ. ခီအတၢ်ထွဲဂံၢ်ဘါ, သးဖိလီၤဘှံးလီၤထီခါ, အိၣ်ယံၤဒီးယၤတဂ့ၤ, ဟံးဃာ်န့ၢ်ယၤ, မ့တမ့ၢ်လၢနၤ, ပလဲၤတသ့. ဖဲမ့ၢ်ထံၣ်ဘၣ်ယွၤလီၤ. ခီအတၢ်ထွဲဂံၢ်ဘါစၢ်, သးဖိလီၤဘှံးလီၤထီခါ, အိၣ်ယံၤဒီးယၤတဂ့ၤ, ဟံးဃာ်န့ၢ်ယၤ, မ့တမ့ၢ်လၢနၤ, ပလဲၤတသ့. ဖဲမ့ၢ်ထံၣ်ဘၣ်ယွၤလီၤ. ခီအတၢ်ထွဲဂံၢ်ဘါစၢ်, သးဖိလီၤဘှံးလီၤထီခါ, အိၣ်ယံၤဒီးယၤတဂ့ၤ, ဟံးဃာ်န့ၢ်ယၤ, မ့တမ့ၢ်လၢနၤ, ပလဲၤတသ့. ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိဒီး ပကစးထီၣ်ပတၢ်ဘူၣ်တၢ်ဘါန့ၣ်လီၤ. ဃုယွၤလၢပထံၣ်န့ၢ်ဘၣ်အီၤသ့အဖီမုၢ်န့ၣ်တက့ၢ်. ကိးထီၣ်အီၤလၢအိၣ်ဘူးအဖီမုၢ်န့ၣ်တက့ၢ်. မ်ပှၤတတီတလိၤဘၣ်န့ၣ် လဲၤသဒၣ်ကျဲဒၣ်ဝဲ, ဒီးပှၤအၢန့ၣ်ဆိကမိၣ်တၢ်, ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်. ဒီးကသူၣ်ကညီၤကသးကညီၤအီၤလီၤ. မ်အဟဲဆူပကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်လီၤ. ပဃ့ဘါထုကဖၣ်ယွၤ. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢၤပာ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ကစၢ်သးဘိယွၤဆှၢခီဖျိပှၤ လၢပတၢ်အိၣ်မူတၢ်လဲၤခီဖျိသ့ၣ်တဖၣ် အိၣ်ဒီးအလွဲၢ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤအဲၣ်ပှၤလီၤလီၤဆီဆီလီၤ. ပတတုၤဘၣ်ဒံးဆူတၢ်ဟးဂူာ်ဟးဂီၤ ဒီးတၢ်လီၤမုၢ်လီၤမၢ်ဒံးဘၣ်. ပန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤလၢပကရ့လိာ်ဘၣ်ပသးဒီးနၤဒ်အံၤအဃိဒီး တၢ်ဘျုးဒိၣ်မးလီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤ စိၤစိၤဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤ လၢနဟ့ၣ်ပဝဲတၢ်ခွဲးတၢ်ယာ် လၢကိးဟါဒဲးဒ်အံၤအသိး, ဒီးပဟဲဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤတဟါဘၣ်တဟါ, ဒီးလၢဟါဒီးကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် ပအိၣ်ဒီးတၢ်ခွဲးတၢ်ယာ်အလၢပှဲၤ လၢပကနၢ်ဟူဘၣ်ကစၢ်ယွၤအကလုၢ်ကထါ, ဒီးပကသူၣ်ဝံၣ်သးဆၢဘၣ်တၢ်သးဝံၣ်စံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤ, အဃိဒီးပစံးဘျုးကစၢ်လီၤ. ပဃ့ဝံသးစူၤ ကစၢ်သးဘိယွၤကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, အခီၣ်ထံးခၢၣ်သးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ကစၢ်ယွၤကဖှူအီၤလၢကစၢ်အသးမုၢ်စီဆှံ, ဒီးကမ့ၢ်ဒၣ်ဝဲကစၢ်အကလုၢ်ကထါလၢဒုးသ့ၣ်နီၣ်ထီၣ်က့ၤပဝဲယွၤအပှၤဂီၢ်မုၢ်ကိးဂၤဒဲး ဒီးပကန့ၢ်သါအတၢ်ဂံၢ်တၢ်ဘါန့ၣ်တက့ၢ်. ဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ, ကမ့ၢ်စဲဃဲၤတၢ်လုၢ်နၢမူစီဆှံလၢအထုးထီၣ်ထီၣ်ဘၣ်လၢကစၢ်အအိၣ်, ဟဲလီၤစိာ်န့ၢ်ပှၤလၢတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤက့ၤတၢ်သူၣ်ဝံၣ်သးဆၢခဲလၢာ်ခဲဆ့, ဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်လၢသုးဘူးသးလၢကစၢ်ခီၣ်ထံးမဲာ်ညါကိးဂၤဒဲးလၢမုၢ်တဟါညါအံၤ, ပမ့ၢ်ဟဲကလီနာ်က့ ပကက့ၤလီၤ ပကပှဲၤဒီးကစၢ်ယွၤအကလုၢ်ကထါဒီးပကမၤန့ၢ်အီၤန့ၣ်တက့ၢ်. ဆိၣ်ဂ့ၤက့ၤပဝဲကိးဂၤဒဲးဒ်တၢ်ဘၣ်နသး, ထဲလၢခရံာ်ကစၢ်မံၤပဃ့ကညးနၤ, ပစံးဘျုးစံးထီၣ်ပတြၢၤနၤ, ပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်လၢနစုပလီၢ်တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. အခဲအံၤန့ၣ် လၢပဝဲခဲလၢာ်အဂီၢ် ပကသးဝံၣ်စံးထီၣ်ပတြၢၤယွၤ လၢထါသးဝံၣ်အသီန့ၣ် 371, 371, တံၤသကိးသးဘိမ့ၢ်ယ့ၣ်ၡူး, 371, အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီး ပဝံသးစူၤ ဂဲၤဆၢထၢၣ်သးဝံၣ်ကိးဆၢဒဲးတက့ၢ်. ပကဖးဒိကနၣ်သကိးလံာ်စီဆှံတတီၤ, လ လံာ်စီဆှံတတီၤန့ၣ် ယနာ်လၢပှၤကိးဂၤဒဲး ရူၢ်ဝဲဘၣ်ကိးဂၤဒဲးန့ၣ်လီၤ. လံာ်ယိၤဘးအဆၢဒိၣ် 22 အဆၢဖိ 21, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. တဟါညါအံၤန့ၣ် ပလၢက့ၤခီအံၤနီၢ်ပှၤကစၢ်ယွၤအကလုၢ်ကထါ မ့ၢ်ဝဲဒၣ် ယနီၢ်ကစၢ်ဒၣ်ယဖိဒိၣ်မုၣ် သရၣ်မုၣ်မူအဲၣ်စ့, ယမၢအီၤန့ၣ် ယဘၣ်မၢအီၤမနုၤယါ, အဝဲညံပသ့ၣ်ယၤလီၤ. ဘၣ်ဆၣ်ယတဲအီၤ နပာ်လီၤနသးလၢနကမၤကစၢ်ယွၤအတၢ်မၤ, အဝဲဒ်တနံၤညါအံၤန့ၣ် မ့ၢ်လၢတၢ်ဆူးတၢ်ဆါအဃိသတး အဝဲဘၣ်မၤလိတၢ်လၢဟံၣ် လၢလဲဖီခိၣ်လီၤ. အဝဲမၤလိလံာ်စီဆှံကၠိခံနံၣ်တနံၣ် ဒီးအဝဲအိၣ်ဘၣ်လၢဟံၣ်, ဒီးတကးဘၣ် ပှၤတနီၤကသ့ၣ်ညါအီၤ တနီၤနီၤဒ်တသ့ၣ်ညါအီၤဘၣ်. ဘၣ်မနုၤလဲၣ်န့ၣ် ဖဲပဝဲဒၣ်ဆီထံသီ ပ Sunday School သရၣ်မုၣ်သ့ၣ်တဖၣ် ပဘၣ်ဟးသိၣ်လိတၢ်လၢဟံၣ်တဖျၢၣ်ဘၣ်တဖျၢၣ် အဆၢကတီၢ်ဒီးပသရၣ်ကျိာ်ဝါန့ၣ် အဝဲက့ၤတုၤလၢအတၢ်မၢလီၢ် အဆၢကတီၢ်ဒီးတၢ်လီၢ်ဟိအိၣ်ဖဲန့ၣ်တခါဘၣ်နီၤ, တၢ်လီၢ်ဟိအိၣ်လၢသရၣ်ကျိာ်ဝါဖဲန့ၣ်န့ၣ် ဘီန့ၣ်ယဃုထၢအီၤ, ယတဲအီၤလဲၤသိၣ်လိစၢၤပှၤသရၣ်ကျိာ်ဝါအလီၢ်တက့ၢ်ဘၣ်နီၤ, အဝဲညံယၤ ဘၣ်ဆၣ်ယတညံယၤတဂ့ၤ, ဝဲန့ၣ်န့ၣ် အဝဲဒၣ်မၤဝဲဒၣ် ဒီးယစံးဘျုးအီၤဒိၣ်မး, ဒီးပှၤတနီၤကသ့ၣ်ညါအီၤ တဲဝဲဒၣ် ညါဒါဧၢ, နမၢယၤတၢ်န့ၣ် ယဟးယတသ့ၣ်ညါပှၤနီတဂၤ ပှၤတသ့ၣ်ညါ, သ့ၣ်ညါညါတသ့ၣ်ညါညါ နလဲၤတဘျီခံဘျီပှၤသ့ၣ်ညါနၤလီၤ ယတဲအီၤ. အဃိသတးန့ၣ် အဝဲခဲအံၤစ့ၢ်ကီးလၢ Sunday School ပမၢအမၤစၢၤပှၤဘၣ်မနုၤအဃိသတးလဲၣ်, ပမ့ၢ်က့ၤပာ်ဖှိၣ်က့ၤအီၤန့ၣ် ကဲထီၣ်တၢ်ကီတၢ်ခဲအဃိသတး ဒ်သိးတၢ်လီၤဖျဲၣ်လီၤဟိသုတအိၣ်ဂ့ၤတဂ့ၤအဂီၢ်ဘၣ်နီၤ. အဃိသတးန့ၣ် အဝဲမၤသကိးတၢ်ဒီးပှၤစ့ၢ်ကီး လၢ Sunday School ဒီး ဖိမုၣ်ဖိခွါတနီၤနီၤကသ့ၣ်ညါစ့ၢ်ကီးလံအီၤန့ၣ်လီၤ. အဃိသတးန့ၣ်ခဲအံၤ ဝဲပကဟ့ၣ်လီၤတၢ်ဆၢကတီၢ် ဒီးအဝဲဒၣ်အစုပူၤလၢလၢပှဲၤပှဲၤ အဝဲဒၣ်ကလုၢ်ပှၤလၢကစၢ်ကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. တၢ်ဆိဒီဒိၣ်အါန့ၣ် ယနီၢ်ကစၢ်ဒၣ်ယဲ, ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢပာ်မူယၤ, ဒီးဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်စံးကတိၤဝဲဒၣ် ကလုၢ်ကထါလၢမုၢ်ဟါဒီးဆၢကတီၢ်နၣ်ရံၣ်ဝဲအံၤန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး ယမုၢ်ဂၤ သရၣ်မုၣ်မုၣ်ဒါ လၢနီၢ်ကစၢ်ဒၣ်ယဲ အဝဲဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အသိးစ့ၢ်ကီးန့ၣ်လီၤ. တဟါညါအံၤ နီၢ်ကစၢ်ဒၣ်ယဲ ယဃုထၢထီၣ်ဝဲလံာ်စီဆှံတတီၤ, ဒ်ပှၤပၢၢ်လီၤဆ့ၣ်နီၤဖးဖျါထီၣ်ဝဲမုၢ်ကၢအသိး လံာ်စီဆှံတတီၤအံၤန့ၣ် ပသ့ၣ်ညါဘၣ်လီၤ, ပဖးဘၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. လံာ်စီဆှံတတီၤအံၤအဖီခိၣ်န့ၣ် နီၢ်ကစၢ်ဒၣ်ယဲ ယပာ်လီၤဝဲဒၣ် တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ရ့ဒီးယွၤ, တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ရ့ဒီးယွၤ. လံာ်စီဆှံတတီၤန့ၣ် မ့ၢ်ဝဲဒၣ် စီၤအလံၤဖးစး အဝဲစံးဘၣ်ဝဲဒၣ် အတံၤသကိး စီၤယိၤဘး ဖဲလၢစီၤယိၤဘးအဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ခီဖျိလၢမုၣ်ကီၤလံၢ်အတၢ်တီၢ်အီၤ လၢအမ့ၢ်ဝဲဒၣ်တၢ်ဆူးတၢ်ဆါ တၢ်ကီတၢ်ခဲ တၢ်နးတၢ်ဖှီၣ်အဆၢကတီၢ်န့ၣ်လီၤ. စီၤအလံၤဖးစးအတၢ်ကတိၤအံၤန့ၣ် မ့ၢ်ဒ်သိးကဒုးဆူၣ်ထီၣ်ဝဲဒၣ် စီၤယိၤဘးအနီၢ်သးအဂံၢ်အဘါန့ၣ်လီၤ. ဖျါဝဲဒၣ်ဖဲ လံာ်ထါစံးထီၣ်ပတြၢၤယုၢ် 34 ဆၢဖိ 8 န့ၣ် စံးဝဲဒၣ်, လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ပတၢ်အိၣ်မူလၢဟီၣ်ခိၣ်ချၢအံၤန့ၣ် ပလိၣ်ဘၣ်ဝဲဒၣ် ပတံၤသကိးအဂ့ၤကတၢၢ်လၢပဂီၢ် လၢကလဲၤတၢ်ဒီးပှၤ, ဒီးပကရ့ဒီးအီၤ ဒ်သိးအဝဲကကဟုကယာ်ပှၤ လၢကလဲၤတၢ်ဒီးပှၤလၢပတၢ်အိၣ်မူပူၤထီဘိန့ၣ်လီၤ. ပအိၣ်မူလၢဟီၣ်ခိၣ်ချၢအံၤန့ၣ် ပတံၤသကိးလၢ အအိၣ်ဝဲဒၣ်လၢဟီၣ်ခိၣ်ချၢအံၤန့ၣ် အမၤစၢၤပှၤသ့ဒၣ်ထဲတစိၢ်တလီၢ်လီၤ. ပှၤလၢအမၤစၢၤပှၤသ့ထီဘိန့ၣ် မ့ၢ်ဝဲဒၣ်ကစၢ်ယွၤ, ဒီးကစၢ်ယွၤန့ၣ် မ့ၢ်ဝဲဒၣ်ပတံၤသကိးအဂ့ၤကတၢၢ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးန့ၣ် လၢတၢ်ဂ့ၢ်အံၤအဖီခိၣ်န့ၣ် ပကမၤလိသကိးဝဲဒၣ် တၢ်နီၤဖးဖိသၢဘီန့ၣ်လီၤ. ပကမၤလိသကိးဝဲဒၣ် တၢ်နီၤဖးဖိသၢဘီန့ၣ်လီၤ. တၢ်နီၤဖးတၢတဘီန့ၣ် တၢ်ရ့ဒီးယွၤ, တၢ်ရ့ဒီးယွၤ, တၢ်ရ့ဒီးယွၤန့ၣ် ပကထံၣ်ဘၣ်နၤနီၤ လၢပတၢ်အိၣ်မူပူၤန့ၣ် တၢ်ရ့ဒီးယွၤန့ၣ် မ့ၢ်တၢ်အကါဒိၣ်စ့ၢ်ကီးန့ၣ်လီၤ. လၢလံာ်ယိၤဘးအဆၢဒိၣ် 22 ဆၢဖိ 21 အပူၤန့ၣ် ပကထံၣ်ဘၣ်ဝဲဒၣ် အဝဲပာ်ဖျါစ့ၢ်ကီးဝဲဒၣ်လၢ ပတၢ်အိၣ်မူပတၢ်လဲၤတဘျီညါအံၤဒၣ်လဲာ်န့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကီတၢ်ခဲထဲလဲၣ်ဘၣ်ဆၣ်သနာ်က့ ပမ့ၢ်ဆၢရ့ဒီးကစၢ်ယွၤ, ပမ့ၢ်လဲၤတၢ်ဒီးကစၢ်ယွၤန့ၣ် ပတၢ်အိၣ်မူန့ၣ် တတုၤလၢတၢ်ဟးဂူာ်ဟးဂီၤဘၣ်မဲာ်ညါန့ၣ် ပကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤသ့ၣ်တဖၣ်အါမးန့ၣ်လီၤ. လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ်လၢ ပာ်ဖျါန့ၢ်ပှၤ စီၤယိၤဘးအနီၢ်ကစၢ်ဒၣ်ဝဲ အဝဲမ့ၢ်ပှၤတဂၤလၢ အဲၣ်ယွၤ, ဒီးအဝဲရ့ဒီးယွၤထီဘိလၢအတၢ်အိၣ်မူပူၤန့ၣ်လီၤ. အဃိသတးန့ၣ် အဝဲအတၢ်အိၣ်မူန့ၣ် တတုၤဝဲဒၣ်ဆူတၢ်ဟးဂူာ်ဟးဂီၤဘၣ်. လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ်စီၤယိၤဘး အဝဲနီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်ဒၣ်ဒီး မုၣ်ကီၤလံၢ်အတၢ်တီၢ် ခီဖျိလၢတၢ်ဆူးတၢ်ဆါ တကးဒံးဘၣ်အတၢ်စုလီၢ်ခီၣ်ခိၣ်သ့ၣ်တဖၣ်စ့ၢ်ကီးလီၤမၢ်ကွံာ်, ဒီးအဖိမုၣ်ဖိခွါသ့ၣ်တဖၣ်စ့ၢ်ကီးလီၤမၢ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဆူးတၢ်ဆါလၢအတူၢ်ဘၣ်ဝဲဒၣ်န့ၣ် မ့ၢ်ဝဲဒၣ်တၢ်ဝ့, စီၤယိၤဘးနီၢ်ကစၢ်ဒၣ်ဝဲဒၣ် တူၢ်ဘၣ်ဝဲဒၣ်တၢ်ဆါလၢတၢ်ဝ့အီၤဒီတဂၤညါ, တုၤဒၣ်လဲာ်လၢအဝဲန့ၣ် ဘၣ်ဝးအသး ဘၣ်ဟံးန့ၢ်ဝဲဒၣ်သပၢၤ ဒီးဘၣ်ဝးအသးလၢသပၢၤက့န့ၣ်လီၤ. ဒီးအမါန့ၣ်ကွၢ်အီၤဒီးစံးဘၣ်အီၤလၢ ဆိၣ်နယွၤဒီးသံတက့ၢ်. ဒီးဖဲန့ၣ်အဆၢကတီၢ်န့ၣ် စီၤယိၤဘးန့ၣ် အဝဲစံးဘၣ်ဝဲဒၣ်အမါ တဲဝဲဒၣ် နကတိၤတၢ်ဒ်ပှၤဟးဂီၤမုၣ်တဂၤကတိၤတၢ်အသိးန့ၣ်လီၤ. ပမ့ၢ်ကွၢ်တၢ်ဝဲန့ၣ် စီၤယိၤဘးအနီၢ်ကစၢ်ဒၣ်ဝဲ အဝဲမ့ၢ်ပှၤတဂၤလၢ အအဲၣ်ယွၤ, ပျံၤယွၤ ဒီးရ့ဒီးယွၤလၢအတၢ်အိၣ်မူပူၤထီဘိလီၤ. လၢအတၢ်အိၣ်မူပူၤန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကီတၢ်ခဲ တၢ်နးတၢ်ဖှီၣ်ထဲလဲၣ်ဘၣ်ဆၣ်နာ်က့ အဝဲဒိးသန့ၤထီၣ်အသးလၢကစၢ်ယွၤဒီး ဟံးန့ၢ်ဝဲဒၣ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်န့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 34 အဆၢဖိ 8 န့ၣ် စံးဝဲဒၣ်, လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ပကထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ဃုကွၢ်ဝဲဒၣ်ကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ် ပကဘၣ်ဃုထံၣ်န့ၢ်ဝဲဒၣ် ကစၢ်ယွၤအတၢ်မၤဂ့ၤလၢပတၢ်အိၣ်မူပူၤ, ဒီးပမ့ၢ်ဒိးသန့ၤထီၣ်ပသးလၢကစၢ်ယွၤန့ၣ် ပကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤန့ၣ်လီၤ. အဃိသတးလၢပတၢ်အိၣ်မူပူၤ ပကမ့ၢ်သကိးပှၤလၢဆၢရ့ဒီးကစၢ်ယွၤ, ဒီးပကဃုထံၣ်န့ၢ်ကစၢ်ယွၤ, ဒီးပကရ့ဒီးကစၢ်ယွၤလၢပတၢ်အိၣ်မူအပူၤထီဘိန့ၣ်တက့ၢ်. ဒီးကစၢ်ယွၤန့ၣ်မ့ၢ်ဝဲဒၣ်ပသးသမူတံၤသကိးအဂ့ၤကတၢၢ်လၢပဂီၢ်စ့ၢ်ကီးန့ၣ်လီၤ. တၢ်နီၤဖးခံ တၢ်နီၤဖးခံ, တၢ်ရ့ဒီးယွၤခီဖျိတၢ်ထုကဖၣ်, တၢ်ရ့ဒီးယွၤခီဖျိတၢ်ထုကဖၣ်. တၢ်ထုကဖၣ်န့ၣ် မ့ၢ်တၢ်အကါဒိၣ်တမံၤလၢပဝဲပှၤခရံာ်ဖိနၤယၤသ့ၣ်တဖၣ်အဂီၢ်န့ၣ်လီၤ. တၢ်ထုကဖၣ်န့ၣ် ပတဲအီၤညီဘၣ်ဆၣ်သနာ်က့ ပကမၤအီၤန့ၣ် ကီခဲဝဲဒၣ်ဒိၣ်မး. ပကမၤအီၤလ့ၤတူၢ်လ့ၤတီၤ လီၤတံၢ်လီၤဆဲး ဒ်သိးကကဲထီၣ်ဝဲဒၣ်ပလုၢ်ပလၢ်တခါအဂီၢ်န့ၣ် ပမၤအီၤတညီဘၣ်. ဒီးဖဲလံာ် 3 သ့းစၤလနံ အဆၢဒိၣ် 5 အဆၢဖိ 17 ပူၤန့ၣ် ပကထံၣ်ဘၣ်ဝဲဒၣ် ဘါထုကဖၣ်တထံၣ်ဃီတက့ၢ်. တၢ်ထုကဖၣ်န့ၣ် မ့ၢ်ဝဲဒၣ် ပှၤခရံာ်ဖိအတၢ်သးထီၣ်သးလီၤ, ဒီးမ့ၢ်ဝဲဒၣ်ကျဲတဘိလၢပနီၢ်သးကမူဝဲဒၣ်အဂီၢ်စ့ၢ်ကီးန့ၣ်လီၤ. ပတဘၣ်သးပ့ၤနီၣ်ဘါထုကဖၣ်ဘၣ်. ဖဲပှၤတဂၤနီၤ အဝဲမ့ၢ်တအိၣ်ဒီးတၢ်ထုကဖၣ်လၢအသးကံၢ်ပူၤန့ၣ် အဝဲအတၢ်အိၣ်မူပူၤန့ၣ် တအိၣ်ဒီးတၢ်သဘျ့လၢအနီၢ်သးတခီပၤဘၣ်. မ့မ့ၢ်အတၢ်အိၣ်မူန့ၣ် ပှဲၤဝဲဒၣ်တၢ်ခံးလၢအသးကံၢ်ပူၤန့ၣ်လီၤ. ဒီးလၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ်စီၤဒၤနံးယ့လး အဝဲအနီၢ်ကစၢ်ဒၣ်ဝဲ ဘါထုကဖၣ်တၢ်နီၤ အဝဲရ့ဒီးယွၤတနံၤသၢဘျီ လီၤတံၢ်လီၤဆဲး. ပကကွၢ်ဝဲဒၣ်တၢ်အဒိဝဲအံၤန့ၣ်မ့ၢ် ကဲထီၣ်ဝဲဒၣ်တၢ်အဒိဂ့ၤတဲာ်ဘၣ်လၢပဝဲနၤယၤသ့ၣ်တဖၣ်အဂီၢ်န့ၣ်လီၤ. ဒီးဖဲလံာ်ဒၤနံးယ့လးအဆၢဒိၣ် 6 အဆၢဖိ 10 န့ၣ် ပကထံၣ်ဘၣ်ဝဲဒၣ် စီၤဒၤနံးယ့လး အဝဲသ့ၣ်ညါဝဲလၢ တၢ်ကွဲးအသးဝံၤဒီး လဲၤနုာ်လၢအဟံၣ်ပူၤ, ဒီးအတၢ်ထူၣ်ဖျိအိၣ်အိးထီၣ်အသးလၢအဒၢထီၣ်ထီတီတီ ဖျိထီၣ်ဝဲဆူယရူၤၡလ့ၣ်တခီ, ဒီးချံးလီၤအခီၣ်တနံၤသၢဘျီစုာ်စုာ်, ဒီးဃ့ဘါထုကဖၣ်တၢ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်လၢကစၢ်အမဲာ်ညါ, ဒ်အမၤဝဲလၢအခီၣ်ထံးအသိးန့ၣ်လီၤ. ပကထံၣ်ဘၣ်ဝဲဒၣ် စီၤဒၤနံးယ့လး အဝဲနီၢ်ကစၢ်ဒၣ်ဝဲ အဝဲရ့ဒီးကစၢ်ယွၤနီၤ, အဝဲချံးလီၤအခီၣ်တနံၤသၢဘျီ, အဝဲရ့ဒီးကစၢ်ယွၤထီဘိလီၤတံၢ်လီၤဆဲးန့ၣ်လီၤ. ပမ့ၢ်ကွၢ်ပကထံၣ်ဘၣ်ဝဲဒၣ်စီၤဒၤနံးယ့လး ခီဖျိလၢအဝဲရ့ဒီးကစၢ်ယွၤတနံၤသၢဘျီ လီၤတံၢ်လီၤဆဲးအဃိသတးန့ၣ် အဝဲအတၢ်အိၣ်မူန့ၣ် တၢ်ခံးသ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢတၢ်ကပီၤ, ဒီးတၢ်အခးသ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢတၢ်အဆၢ, ဒီးတၢ်သံတၢ်ပှၢ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢတၢ်မုၢ်အါအါကလဲာ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ် ပှၤသၢဂၤအတၢ်ကတိၤဖိ, ပှၤတၢတဂၤလၢအမ့ၢ်ဝဲဒၣ် ဟဲစၢၣ်ထ့လၢာ် အဝဲတဲဒၣ် ဖဲမုၢ်ဆါကတီၢ် နတၢ်ဆၢကတီၢ်လၢအဂ့ၤကတၢၢ်န့ၣ် ဟ့ၣ်ယွၤလၢနကရ့ဒီးအီၤတက့ၢ်. ဖဲမုၢ်ဆါကတီၢ် နတၢ်ဆၢကတီၢ်လၢအဂ့ၤကတၢၢ်န့ၣ် ဟ့ၣ်ယွၤလၢနကရ့ဒီးအီၤတက့ၢ်. ဟဲစၢၣ်ထ့လၢာ်တဲဝဲဒၣ်လၢ တၢ်ဆၢကတီၢ်အဂ့ၤကတၢၢ်လၢအိၣ်ဒီးပှၤန့ၣ် ပကဘၣ်ဟ့ၣ်ကစၢ်ယွၤ, ဒီးပကဘၣ်ရ့ဒီးကစၢ်ယွၤန့ၣ်လီၤ. ဒီးပှၤခံဂၤတဂၤလၢအမ့ၢ်ဝဲဒၣ်ထရ့, အဝဲတဲဝဲဒၣ် သးဘါထုကဖၣ်တနံၤ 1 နၣ်ရံၣ်အဃိန့ၣ် တၢ်လီၤလးမၤတၢ်လၢသးတၢ်အိၣ်မူအပူၤအါမးန့ၣ်လီၤ. ထရ့အနီၢ်ကစၢ်ဒၣ်ဝဲ အဝဲတဲဝဲဒၣ် လၢသးဘါထုကဖၣ်တနံၤ 1 နၣ်ရံၣ်အဃိသတးန့ၣ် တၢ်လီၤလးန့ၣ်မၤတၢ်လၢသးတၢ်အိၣ်မူအပူၤအိၣ်ဝဲအါမးန့ၣ်လီၤ. ဒီးပှၤသၢဂၤတဂၤလၢအမ့ၢ်ဝဲဒၣ် အ့အ့ဘိနး, အဝဲတဲဝဲဒၣ် တဘၣ်ဘါထုကဖၣ်တၢ်အါအါ, တဘၣ်တဲဝဲဒၣ်တၢ်ထုကဖၣ်အဂ့ၢ်အါအါတဂ့ၤ, မ့မ့ၢ်တခီမၤတၢ်ထုကဖၣ်အါအါတက့ၢ်. မ့မ့ၢ်လၢအ့အ့ဘိနးတခီန့ၣ် အဝဲတဲဝဲဒၣ်လၢ ပတဘၣ်တဲဝဲဒၣ်တၢ်ထုကဖၣ်အဂ့ၢ်အါအါဘၣ်, မ့မ့ၢ်တခီပကဘၣ်မၤဝဲဒၣ်တၢ်ထုကဖၣ်အါအါန့ၣ်လီၤ. ဘၣ်ဃးဒီးတၢ်ထုကဖၣ်အဂ့ၢ်ဝဲအံၤန့ၣ် ယနီၢ်ကစၢ်ဒၣ်ယဲ ယအဲၣ်ဒိးတဲဝဲဒၣ် ယတၢ်အုၣ်သးတၢ်လဲၤခီဖျိတစဲးန့ၣ်လီၤ. ဖဲဒၣ်ယလဲၤထီၣ်ကၠိလၢဒဲကဝီၤပူၤအခါန့ၣ် ကၠိပျၢ် ဒီးယဟဲက့ၤဟးဝဲဒၣ်ဆူတီအူ, ဒီးတုၤမ့ၢ်တၢ်ဆၢကတီၢ်ဘၣ်လၢ ယကဘၣ်က့ၤထီၣ်ကဒါက့ၤဆူဒဲကဝီၤဒီး ညီနုၢ်န့ၣ် ယမ့ၢ်က့ၤန့ၣ် ယက့ၤဝဲဒၣ်လၢ မဲာ်သဝီကျဲတခီပၤ, ဒီးဖဲန့ၣ်တဘျီန့ၣ် ယကဘၣ်က့ၤန့ၣ် မဲာ်သဝီကျဲတခီပၤန့ၣ် ခီဖျိလၢပှၤကညီတအိၣ်ဘၣ်အဃိသတးန့ၣ် ယဘၣ်က့ၤဝဲဒၣ်လၢမဲဆီးအကျဲ, ဒီးမဲဆီးအကျဲန့ၣ် အိၣ်ဝဲဒၣ်ဒီးယိၤသူသ့ၣ်တဖၣ်, ဒီးယနီၢ်ကစၢ်ဒၣ်ယဲန့ၣ် ယယိၤကီၢ်တၢ်ဂီၤတအိၣ်ဘၣ်, ဒီးယိၤမ့ၢ်ပီၣ်တ့ၣ်စ့ၢ်ကီးတအိၣ်ဘၣ်. ဒီးဖဲန့ၣ်ဆၢကတီၢ်န့ၣ် ယတခွါမုၣ်ခံဂၤန့ၣ် အဝဲတဲယၤ, နနီၢ်ဆံးလီၤ, နက့ၤပိာ်သးခံသ့လီၤ တဲဒၣ်, နမ့ၢ်က့ၤန့ၣ် တဲဒၣ် ပှၤကဆိကမိၣ်နၤလၢပှၤဖိသၣ်လီၤ, ပှၤတဖီၣ်နၤဘၣ်. ဘၣ်ဆၣ်နာ်က့ ပတဲတသ့ဘၣ်. ဘၣ်ဆၣ်နာ်က့ ယဲဒၣ်န့ၣ် ယတဲယကက့ၤပိာ်နခံ, ဘၣ်ဆၣ်နာ်က့ ယကက့ၤလၢတၢ်နာ်, ဒီးယကဃ့ဘါထုကဖၣ်, ဒီးယကလဲၤတၢ်ဒီးကစၢ်ယွၤလီၤ. ယတဲအီၤဒ်န့ၣ်ဝံၤဒီး ယပိာ်ထီၣ်ဝဲဒၣ်အဝဲသ့ၣ်ခံ ဒီးယက့ၤဝဲဒၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ပက့ၤတုၤလၢမၠးဝတံၣ်ဝံၤဒီး ပက့ၤခီဝဲဒၣ်ဆူမဲဆီးဖဲန့ၣ်ဒီး အဝဲသ့ၣ်ဟီဒုန့ၣ် က့ၤဝဲဒၣ်လၢ Leica, ယဲယနီၢ်ကစၢ်ဒၣ်ယဲန့ၣ် ယဒိးထီၣ်ဝဲဒၣ် special car ဒီးယလဲၤဝဲဒၣ်ဆူ car gate ဒီးပက့ၤထံၣ်လိာ်ပသးဖဲ car gate ဖဲန့ၣ်ဒီး ပထီၣ်ဝဲဒၣ်လၢ car gate ဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် တဲယၤလၢတဘၣ်ပျံၤတၢ်တဂ့ၤ, တဘၣ်တၢ်နီတမံၤဘၣ်. ဘၣ်ဆၣ်ယနီၢ်ကစၢ်ဒၣ်ယဲန့ၣ် ယပျံၤတၢ် ယအိၣ်ဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီ, ဒီးဖဲန့ၣ်န့ၣ် ယဃ့ဘါထုကဖၣ်လၢကစၢ်ယွၤ, စးထီၣ်လၢယထီၣ်လၢကါဖီခိၣ်ဒီးယဃ့ဘါထုကဖၣ်, ယတဲကစၢ်ယွၤဧၢ, လဲၤတၢ်ဒီးယၤ, လၢယကျဲဒီတဘိညါ ယကက့ၤတုၤဘၣ်ဒၣ်ဂ့ၤဂ့ၤဘၣ်ဘၣ် လၢယထီၣ်ကၠိအလီၢ်, ဒီးယတဲကစၢ်ယွၤဒ်န့ၣ်ဝံၤ ဒီးယဟးထီၣ်လၢကါပူၤဒီးယရူးဝဲဒၣ်ထါစံးထီၣ်ပတြၢၤ 23 ဒီတဆၢညါ, ဒီးယလဲၤတၢ်ဒီးကစၢ်ယွၤ, ယဃ့တၢ်ဒီးကစၢ်ယွၤ, လဲၤတုၤဝဲဒၣ်တတီၤဘၣ်တတီၤ ပလဲၤတုၤ ပက့ၤတုၤဘၣ်ဂ့ၤဂ့ၤဘၣ်ဘၣ်, ဒီးတုၤဃီၤလၢဘူးကတုၤလၢဒဲကဝီၤန့ၣ် gate ဖးဒိၣ်အိၣ်ဝဲဒၣ်တ gate, gate တ gate န့ၣ်န့ၣ် ညီနုၢ်န့ၣ် ပှၤစ့တၢ်ထီဘိလီၤ. ဒီးဖဲန့ၣ်န့ၣ် ယိၤန့ၣ် အဝဲကိးတ့ၢ်ဝဲဒၣ်ကါ, ကိးတ့ၢ်ဝဲ Leica ဒီး Leica န့ၣ်အိၣ်ပတုာ်ဝဲဒၣ်, ဒီး Leica န့ၣ်အိၣ်ပတုာ်ဝဲဒၣ်ဝံၤဘျီဒ်န့ၣ် ဃ့ကွၢ်ဝဲဒၣ်ပှၤညီတၢ်ဂီၤ, ဒီးဖဲန့ၣ်န့ၣ် ယဲန့ၣ်တၢ်ကိၢ်တၢ်ဂီၤဘၣ်ယၤလံ, ယတၢ်ဂီၤလၢတအိၣ်ဘၣ်, ယမ့ၢ်ပီၣ်တ့ၣ်လၢတအိၣ်ဘၣ်, ဒီးဖဲန့ၣ်န့ၣ် ယဃ့ဘါထုကဖၣ်လၢကစၢ်ယွၤ, ယတဲကစၢ်ယွၤဧၢ ဝံသးစူၤ ဒုးပူၤဖျဲးယၤလၢတၢ်လီၢ်ဝဲအံၤ, ယတဲဒ်န့ၣ်ဝံၤ ယဃ့ဘါထုကဖၣ်ဝံၤ ယထုးထီၣ်ဝဲဒၣ် ယထၢၣ်ပူၤန့ၣ် အိၣ်လၢလံာ်စီဆှံဖိတဘ့ၣ်လီၤ. ယထုးထီၣ်လံာ်စီဆှံလီၤ, ယဆိကမိၣ် အမ့ၢ်ဟဲဃ့ယၤဒုး ယကဟ့ၣ်လီၤယလံာ်စီဆှံတဘ့ၣ်န့ၣ်လီၤ, ယတဲဒ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲ ယိၤသုးတဂၤန့ၣ် အဝဲဃ့ကွၢ်ဝဲဒၣ် ပှၤညီမ့ၢ်ပီၣ်တ့ၣ်, ဖဲန့ၣ်ဆၢကတီၢ် အဝဲဃ့ကွၢ်ဝဲဒၣ်သၢဂၤဝံၤဘျီဒ်န့ၣ် အဝဲတဲဒၣ်ပလဲၤသ့လံန့ၣ်လီၤ. ဒီးယသ့ၣ်ညါဘၣ်လၢကစၢ်ယွၤန့ၣ် အဝဲမၤတၢ်လီၤလးလၢယဂီၢ်, ဒီးဒိကနၣ်ဝဲဒၣ်ယတၢ်ထုကဖၣ်အဃိသတးန့ၣ် ယစံးဘျုးအီၤဒိၣ်မးန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ် လၢပတၢ်အိၣ်မူပူၤန့ၣ် ပကရ့ဒီးယွၤလၢ ခီဖျိလၢတၢ်ထုကဖၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ်ထဲလဲၣ်ဘၣ်ဆၣ်သနာ်က့ ပသုတတ့ၢ်စၢ်လီၤပဂံၢ်ပဘါတဂ့ၤ. တၢ်ထုကဖၣ်န့ၣ် အိၣ်ဒီးအစိကမီၤ, ဒီးတၢ်ထုကဖၣ်န့ၣ် မၤတၢ်လီၤလးလၢပဂီၢ်သတူၢ်ကလာ်သ့ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်နီၤဖးဖိသၢဘီတဘီဒုန့ၣ် တၢ်ရ့ဒီးယွၤခီဖျိလၢတၢ်အဲၣ်ဖးအကလုၢ်ကထါ တၢ်ရ့ဒီးယွၤခီဖျိလၢတၢ်အဲၣ်ဖးအကလုၢ်ကထါ, တၢ်ဖးလံာ်စီဆှံန့ၣ် မ့ၢ်တၢ်ရ့ဒိၣ်တမံၤစ့ၢ်ကီးလီၤ. ဒီးတၢ်ဖးလံာ်စီဆှံန့ၣ် တမ့ၢ်လၢပဖးအီၤဝံၤဒီးကဲထီၣ်ဝဲဒၣ်တၢ်ကလီကလီဘၣ်. လံာ်စီဆှံန့ၣ် ပဖးအီၤမ့ၢ်ဝံၤဒီးပကဘၣ်တိၢ်နီၣ်အီၤ, ဒီးပကဘၣ်စိာ်မူအီၤလၢပတၢ်အိၣ်မူခါဆူညါစ့ၢ်ကီးန့ၣ်လီၤ. သရၣ်ဝံလံအတဲဝဲဒၣ်လၢ တၢ်နၢ်ပၢၢ်လံာ်စီဆှံအတၢ်ကူၣ်ဘၣ်ကူၣ်သ့န့ၣ် ဂ့ၤန့ၢ်ဒံးတၢ်သ့ခီလ့ၣ်ကၠိအတၢ်ကူၣ်ဘၣ်ကူၣ်သ့တက့ၢ်န့ၣ်လီၤ. တၢ်နၢ်ပၢၢ်လံာ်စီဆှံအတၢ်ကူၣ်ဘၣ်ကူၣ်သ့န့ၣ် ဂ့ၤန့ၢ်ဒံးတၢ်သ့ခီလ့ၣ်ကၠိအတၢ်ကူၣ်ဘၣ်ကူၣ်သ့တက့ၢ်န့ၣ်လီၤ. လံာ်စီဆှံန့ၣ် ဘၣ်တဘၣ် အဝဲတသိၣ်လိပှၤလၢပကဘၣ်သးသ့ၣ်ပျးအီၤအဂီၢ်ဘၣ်. မ့ၢ်တခီန့ၣ် လံာ်စီဆှံန့ၣ် အဝဲအနီၢ်ကစၢ်ဒၣ်ဝဲ ပာ်ဖျါထီၣ်ဝဲဒၣ်အတၢ်မ့ၢ်တၢ်တီ ဒီးဒ်သိးပဝဲသ့ၣ်တဖၣ်ပတၢ်အိၣ်မူပူၤ ပအိၣ်တဘျီတခီၣ်န့ၣ် ပအိၣ်ပှဲၤမးဒီးတၢ်ဘၣ်ယိၣ်ဘၣ်ဘှီ, ပအိၣ်ပှဲၤမးဒီးတၢ်သူၣ်အုးသးအုး တၢ်သ့ၣ်တဖၣ်န့ၣ် ကလီၤမၢ်ကွံာ်အဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဆၢရ့ဒီးကစၢ်ယွၤ, ပကဘၣ်အဲၣ်ဖးဝဲဒၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်လီၤ. တဘျီဘျီန့ၣ် ပဖးလံာ်စီဆှံန့ၣ် ပနၢ်ပၢၢ်အီၤကီ, လံာ်စီဆှံန့ၣ် တမ့ၢ်တၢ်ညီလၢပဂီၢ်ဘၣ်. လံာ်စီဆှံန့ၣ် ပမ့ၢ်ဖးအီၤန့ၣ် ဘၣ်ဆၣ်နာ်က့ ပမ့ၢ်တနၢ်ပၢၢ်အီၤဘၣ်ဆၣ်နာ်က့ ပမ့ၢ်ဖးအီၤန့ၣ်တဘျီ ပဒိးန့ၢ်ဘၣ်ဝဲဒၣ်နီၢ်သးတၢ်ဂံၢ်ဘါ, ဒီးပဒိးန့ၢ်ဘၣ်ဝဲဒၣ်တၢ်သူၣ်မံသးမုာ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲလံာ်ထါစံးထီၣ်ပတြၢၤ 119 အဆၢဖိ 130 န့ၣ် အဝဲစံးဝဲဒၣ်လၢ တၢ်အိးထီၣ်နကလုၢ်ကထါန့ၣ် မၤကပီၤထီၣ်တၢ် ဒီးဒုးနၢ်ပၢၢ်ပှၤလၢအတမၤလိဘၣ်တၢ်တဖၣ်န့ၣ်လီၤ. ထါစံးထီၣ်ပတြၢၤ 119 အဆၢဖိ 130 န့ၣ် စံးဝဲဒၣ် တၢ်အိးထီၣ်နကလုၢ်ကထါန့ၣ် မၤကပီၤထီၣ်တၢ် ဒီးဒုးနၢ်ပၢၢ်ပှၤလၢအတမၤလိဘၣ်တၢ်တဖၣ်လီၤ. ပကထံၣ်ဘၣ်ဝဲဒၣ်ဖဲအံၤ အဝဲစံးဘၣ်ပှၤလၢ ပမ့ၢ်အိးထီၣ်ဖးဝဲဒၣ်ကစၢ်ယွၤအကလုၢ်ကထါန့ၣ်နီၤ, လံာ်စီဆှံကတၢၢ်မ့ၢ်တၢ်တီ, လံာ်စီဆှံအကလုၢ်ကထါန့ၣ် ပမ့ၢ်ဖးအီၤန့ၣ် အဝဲကဒုးကပီၤထီၣ်ဝဲဒၣ်ပသူၣ်ပသး, ဒီးအဝဲကဒုးနၢ်ပၢၢ်ပှၤလၢ ပဝဲလၢပတမၤလိဘၣ်တၢ်သ့ၣ်တဖၣ်န့ၣ် လံာ်စီဆှံန့ၣ် ကဒုးနၢ်ပၢၢ်အါထီၣ်ပှၤတၢ်ဖဲန့ၣ်စ့ၢ်ကီးန့ၣ်လီၤ. အဃိသတးန့ၣ် အလီၢ်အိၣ်လၢပကဘၣ်ဆၢရ့ဒီးကစၢ်ယွၤ ခီဖျိလၢတၢ်အဲၣ်ဖးဝဲဒၣ် ကစၢ်ယွၤအကလုၢ်ကထါ, ကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ဒီးကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်တၢ်အိၣ်လၢအမၤဆီတလဲဝဲဒၣ်ပတၢ်အိၣ်မူသ့ၣ်တဖၣ် လၢပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ပမ့ၢ် ပသူၣ်လီၤဘှံးသးလီၤဘှါအဆၢကတီၢ်န့ၣ် ပမ့ၢ်ဟံးထီၣ်ဖးဝဲဒၣ် လံာ်စီဆှံန့ၣ် လံာ်စီဆှံန့ၣ်ဟ့ၣ်ပှၤတၢ်ဂံၢ်တၢ်ဘါန့ၣ်လီၤ. ဒီးလံာ်စီဆှံန့ၣ် မ့ၢ်လံာ်တဘ့ၣ်လၢအနဲၣ်ပကျဲလၢကဆှၢပှၤဆူမူခိၣ်န့ၣ်လီၤ. တၢ်ကတိၤလၢခံအီၤဒ်န့ၣ် ပကထံၣ်ဘၣ်ဝဲဒၣ် မုၢ်မဆါတနံၤအံၤ ပဝဲ ပှၤဟီၣ်ခိၣ်ဖိ ဟီၣ်ခိၣ်ဒီဘ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆူးတၢ်ဆါ လၢမ့ၢ်ဝဲဒၣ် COVID-19 တၢ်ဆါတကးဒံးဘၣ် ခဲခဲအံၤန့ၣ် ပဝဲကီၢ်ပယီၤတဘ့ၣ်စ့ၢ်ကီး ပဘၣ်ကွၢ်ဆၢၣ်မဲာ်ဘၣ်ဒၣ်စ့ၢ်ကီးဒီး သုးပဒိၣ်သ့ၣ်တဖၣ်အတၢ်သဘံၣ်သဘုၣ်န့ၣ်လီၤ. အဃိသတးန့ၣ် ပကမ့ၢ်ပှၤသ့ၣ်တဖၣ်လၢ ရ့ဒီးယွၤ, မၤအါထီၣ်ဝဲဒၣ် ပတၢ်ရ့ဒီးကစၢ်ယွၤ, ဒီးပကမၤအါထီၣ်ပတၢ်ရ့ဒီးကစၢ်ယွၤ ခီဖျိလၢတၢ်ထုကဖၣ်, ဒီးပကမၤအါထီၣ်ဝဲဒၣ်ပတၢ်ရ့ဒီးယွၤ ခီဖျိလၢတၢ်အဲၣ်ဖးကစၢ်ယွၤအကလုၢ်ကထါန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲပှၤဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး စံးဘျုးဘၣ်က့ၤ ပဖိဒိၣ်မုၣ်သရၣ်မုၣ် လၢအဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤ လၢပကဘၣ်ရ့ဒီးကစၢ်ယွၤန့ၣ်လီၤ. ယနာ်သပှၢ်ကတၢၢ်လၢ တနံၤညါအံၤဒုးပှၤကရ့ဒီးကစၢ်ယွၤအကံကဲးလီၤ. ဘၣ်မနုၤအဃိသတးန့ၣ်န့ၣ် ပဘၣ်လဲၤခီဖျိဘၣ်တၢ်သ့ၣ်တဖၣ်အံၤ တနံၤတနံၤန့ၣ် ပကဘၣ်ဘါထုကဖၣ်တၢ်, ပဘါဒီးပဘါဂ့ၤတဘၣ်လၢၤဘၣ်နီၤ, ပဘၣ်ဘါထုကဖၣ်တၢ်, ပဘၣ်ဖးလံာ်စီဆှံ, ဒီးယဲယဖးလံာ်စီဆှံ မ့ၢ်က့ၤကွၢ် phone ဘီဟဲထီၣ်ဆါကျးဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တနံၤညါအံၤ ကစၢ်ယွၤအကလုၢ်ကထါဒုးသ့ၣ်နီၣ်ထီၣ်ပှၤလၢပကဘၣ်မၤအါထီၣ် တၢ်ရ့ဒီးကစၢ်ယွၤ လၢတၢ်ထုကဖၣ်တၢ်ဖးလံာ်စီဆှံ, စံးဘျုးဘၣ်ပဖိဒိၣ်မုၣ်သရၣ်မုၣ်ဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထၢဖှိၣ် ဖဲန့ၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ် လၢပဝဲဒၣ်ဟံၣ်ဖိဃီဖိတဖၣ်လီၤ. စံးဘျုးဘၣ်က့ၤ ပဖိမုၣ်ဖိခွါသ့ၣ်တဖၣ်လၢသးဝံၣ်စံးထီၣ်ပတြၢၤယွၤန့ၣ်လီၤ. ပကလုၢ်ထီၣ်က့ၤပတၢ်မၤဘူၣ်. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်နီၢ်မးန့ၣ်လီၤ. ပဟဲဃီၤဆူကစၢ်အခီၣ်ထံးမဲာ်ညါလၢမုၢ်တဟါညါအံၤ, ပဟဲစိာ်စ့ၢ်ကီးဒီးပတၢ်မၤဘူၣ်ဖိသ့ၣ်တဖၣ်တဆံးတက့ၢ်န့ၣ်လီၤ. ပဃ့လၢကစၢ်သးဘိယွၤ ကသ့စီတရံးဆံးက့ၤအီၤ, ဒီးသူဘၣ်လၢကစၢ်အဘီအမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်စုဖိလၢအဟ့ၣ်တၢ်ကိးခီဒဲး, ကဘၣ်ဘျုးဘၣ်ဖှိၣ် ဘၣ်ဆူၣ်အါထီၣ်လၢတၢ်အိၣ်မူခါဆူညါ, ကသ့ဟ့ၣ်တၢ်အါန့ၢ်ဒိၣ်န့ၢ်အလီၢ် ဆိၣ်ဂ့ၤဘၣ်န့ၣ်တက့ၢ်. တူၢ်လိာ်က့ၤပှၤ, တူၢ်လိာ်က့ၤပသးပနီၢ်ခိဒီး တူၢ်လိာ်က့ၤပတၢ်မၤဘူၣ်ဖိအံၤ, သူဘၣ်ဒ်တၢ်ဘၣ်နသးန့ၣ်တက့ၢ်. ထဲလၢခရံာ်ကစၢ်မံၤပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ ဒီးပအးလီၤက့ၤပတၢ်မၤဘူၣ်ဖိလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. အခဲအံၤန့ၣ် ပကလဲၤဆူတၢ်ထုကဖၣ်အလၢအပှဲၤန့ၣ်လီၤ. ဒီးတချုးပလဲၤလၢတၢ်ထုကဖၣ်န့ၣ်, ခဲမုၢ်ဆ့ၣ်ဟါခီ လၢမ့ၢ်ဝဲဒၣ် ပှၤလၢကဘၣ်ဟံးတၢ်ရဲၣ်တၢ်ကျဲၤလၢဟါခီဒ်အံၤအသိး, မ့ၢ်ဝဲဒၣ်ပညါဟူမုၢ်မိၢ် ဒီးအပှၤဟံၣ်ဖိသ့ၣ်တဖၣ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤန့ၣ် ဒ်တၢ်ဆၢကတီၢ်မုၢ်မဆါတနံၤညါအံၤ ခဲအံၤထံကီၢ်တၢ်အိၣ်သးသ့ၣ်တဖၣ်, ဒီးတၢ်ခဲလၢာ်ခဲဆ့န့ၣ် ကက့ၤဘၣ်လီၢ်ဘၣ်စးဝဲ, ဒီးပပှၤကလုာ်ပှၤကညီတၢ်ဃ့ၢ်မှံဟးဖျိး, ပှၤကလုာ်ကညီတၢ်ကွၢ်ဆၢၣ်မဲာ်ဒီးဒုၣ်ဒါသ့ၣ်တဖၣ်စ့ၢ်ကီး, အဃိဒီးတၢ်ခဲလၢာ်ခဲဆ့န့ၣ် ပကဒိးအးလီၤလၢကစၢ်ယွၤအစုပူၤ, ပဘၣ်ဆူးဘၣ်ဆါမ့ၢ်ဂ့ၤ, ပဘၣ်ကီဘၣ်ခဲမ့ၢ်ဂ့ၤ, ဒ်သးစီဆှံထီၣ်ဘၣ် ပသရၣ် ဒုးဒိၣ်မူနီၢ်ကစၢ်ဒၣ်ဝဲ ကဘၣ်ထုကဖၣ်ဝဲဒၣ်ခဲကၢၢ်န့ၣ်လီၤ. ဒီးအခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပဖိဒိၣ်သရၣ်ဒုးဒိၣ်မူကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကသးဝံၣ်ပျၢ်က့ၤတၢ်လၢ ဒိကနၣ်စၢ်ဧၢ, မ့ၢ်ဒီးပသရၣ်ဒိၣ်တဘျီဃီကဆိၣ်ဂ့ၤပျၢ်တၢ်န့ၣ်လီၤ. ဒီးပစံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲး လၢသုဘူးသးလၢကစၢ်အခီၣ်ထံးမဲာ်ညါလၢမုၢ်တဟါညါအံၤ, မ်ယွၤတၢ်ဆိၣ်ဂ့ၤ ထုးထီၣ်ကလီၤဘၣ်လၢသုလိၤကိးဂၤဒဲးန့ၣ်တက့ၢ်. ပကလဲၤဆူတၢ်ထုကဖၣ်. တၢ်ထုကဖၣ်အဆၢကတီၢ် တဖၣ်ခွံယၤ လၢဟီၣ်ခိၣ်လီၤ, ဒုးတီၤလီၤယၤ လၢယမဲာ်ညါ မၤဖျါကယဲၢ် ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လၢပစီ ယမူဘၣ်တၢ် ဃ့ဘါထုကဖၣ်. တၢ်ပၢ်သးဘိစီဆှံယွၤကစၢ်ဧၢ, သးခုစံးဘျုးစ့ၢ်ကီးပၢ်သးဘိယွၤဘျုးဖှိၣ်ဒိၣ်မး, ဒီးအဂ့ၢ်ဒ်လဲၣ် ကစၢ်ဆၢခီဖျိတ့ၢ်ပှၤတနံၤဘၣ်တနံၤ တသီဘၣ်တသီ ပှဲၤဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤသ့ၣ်တဖၣ်, ပပှဲၤမၤဒီးတၢ်ဂံၢ်တၢ်ဘါတၢ်အဆူၣ်အိၣ်ချ့လၢပှဲၤတဂၤလၢပလီၢ်ပကျဲသနၢၣ်ဒၣ်ဝဲ လၢတၢ်လဲၤတၢ်က့ၤတၢ်ဖံးတၢ်မၤအပူၤ ပူၤဖျဲးမုၢ်ကီၢ်တၢ်ပစီမၤမၤတံာ်တာ်မျိုးမျိုးကလုာ်လုာ် ကးဒံးဘၣ်ပပူၤဖျဲးဝဲ ဒီး ပပူၤဖျဲးဘၣ်ဝဲဒီးတၢ်ဘၣ်ဒိဘၣ်ထံးမံၤမျိုးကလုာ်အဃိ သးခုစံးဘျုးစ့ၢ်ကီးကစၢ်ဘျုးဖှိၣ်ဒိၣ်မးလီၤ. တၢ်ပၢ်သးဘိစီဆှံယွၤကစၢ်ဧၢ, ဒီးမုၢ်ဟါဒီးစိတနံၤခဲအံၤ, ဒီးပပာ်ဖှိၣ်ထီၣ်သးလၢနခီၣ်ထံးမဲာ်ညါ ပအိၣ်ဒီးတၢ်ဘူၣ်သကိးဘါသကိးတၢ်ဖဲဆီၣ်ထံသီတၢ်ဘၣ်ယွၤသရိာ်ပူၤလီၤ. တၢ်ပၢ်သးဘိစီဆှံယွၤကစၢ်ဧၢ, ဘျုးဘၣ်ဘျုးဖှိၣ်ဒိၣ်မးလၢနအိၣ်ဒီးတၢ်ရဲၣ်တၢ်ကျဲၤကတဲာ်ကတီၤန့ၢ်ပှၤတၢ်လီၢ်တၢ်ကျဲလၢ ပကဘူၣ်ထီၣ်ဘါထီၣ်ဘၣ်နၤဒ်သိးအံၤအဃိန့ၣ် သးခုစံးဘျုးစ့ၢ်ကီးနဖိဒိၣ်မးလီၤ. မ်နံၤယွၤတၢ်ပာ်စီဆှံအီၤ ထီဘိတဘိယူၢ်ဃီန့ၣ်တက့ၢ်. ဒီးပၢ်သးဘိစီဆှံယွၤကစၢ်ဧၢ, ဆိၣ်ဂ့ၤဒီးတချုးလၢပဃ့နၤဒံးဘၣ်ဒီး အဆိကတၢၢ်န့ၣ် ပျၢ်စ့ၢ်ကီးပတၢ်အံၤတၢ်မၤ ကွၢ်ပၢ်စ့ၢ်ကီးတၢ်စံးဘျုးစ့ၢ်ကီးဒီးပှၤသ့ၣ်တဖၣ်, ဒီးဒိကနၣ်တူၢ်လိာ်ဘၣ်စ့ၢ်ကီးပတၢ်ဃ့သ့ၣ်တဖၣ်အံၤန့ၣ် ကမ့ၢ်တၢ်လုၢ်မုာ်စီဆှံလၢအတုၤတထီၣ်ဘၣ်ဆူကစၢ်အခီၣ်ထံးမဲာ်ညါ, ဒီးဟဲလီၤစိာ်န့ၢ်ပှၤတၢ်ဆိၣ်ဂ့ၤသ့ၣ်တဖၣ် ကန့ၢ်ကသ့ဘၣ်န့ၣ် သူၣ်ကညီၤသးကညီၤလၢ်ဘၣ်ပှၤန့ၣ်တက့ၢ်. တၢ်ပၢ်သးဘိစီဆှံယွၤကစၢ်ဧၢ, ဆိၣ်ဂ့ၤဒီးအါန့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဆီၣ်ထံသီတၢ်အိၣ်ဖှိၣ်တဖုညါအံၤန့ၣ် ပၢ်သးဘိစီဆှံယွၤကစၢ်ဧၢ, ပမ့ၢ်ကွၢ်တၢ်အိၣ်ဖှိၣ်တဖုကအိၣ်သူၣ်လီၤအသးန့ၣ် လိၣ်ဒၣ်ကစၢ်လီၤ, လိၣ်ဒၣ်ကစၢ်တၢ်မၤစၢၤန့ၣ်လီၤ. တၢ်ပၢ်သးဘိစီဆှံယွၤကစၢ်ဧၢ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးတၢ်အိၣ်ဖှိၣ်တဖုညါအံၤ, ဒီး အတၢ်ဒိၣ်ထီၣ်လဲၢ်ထီၣ်ခါဆူညါန့ၣ် ပဟ့ၣ်လီၤလၢဆူကစၢ်စုပူၤ, ဒီးကစၢ်ကသူရဲကျဲကတဲာ်ကတီၤတၢ်အဂ့ၤကတၢၢ်လၢအဂီၢ်, ဒီးလၢပှၤလၢဘၣ်ထွဲဒီးတၢ်အိၣ်ဖှိၣ် လၢအမ့ၢ်ဝဲဒိၣ်ကတၢၢ်လၢအမ့ၢ်ဝဲဒၣ် တၢ်အိၣ်ဖှိၣ်သရၣ်ဒိၣ်ကိး, တၢ်အိၣ်ဖှိၣ်သရၣ်ဒိၣ်တဂၤဘၣ်တဂၤ, ဒီးကပှဲၤတၢ်ဂံၢ်တၢ်ဘါတၢ်အဆိအချ့, ဒီးကစၢ်ဒုးကူၣ်တ့ၢ်ခီၣ်ဘၣ်စ့ၢ်ကီး အဝဲသ့ၣ်လၢတၢ်လုၢ်အီၣ်လုၢ်အီသိဖိသ့ၣ်တဖၣ် တၢ်ကွၢ်ထွဲသိဖိသ့ၣ်တဖၣ်, ဒီးသရၣ်သမါလၢ တဂၤဘၣ်တဂၤလၢမၤသကိးတၢ်ကပှဲၤတၢ်ဂံၢ်တၢ်ဘါတၢ်အဆိအချ့ ကန့ၢ်ကသ့အစိၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ပၢ်သးဘိစီဆှံယွၤကစၢ်ဧၢ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး သူၣ်ဘီၣ်သးစၢ်သ့ၣ်တဖၣ်တဂၤဘၣ်တဂၤလၢဘၣ်ထွဲဒီးတၢ်အိၣ်ဖှိၣ်ဝဲအံၤ, သူၣ်ဘီၣ်သးစၢ်သ့ၣ်တဖၣ် တၢ်မၤသကိးတၢ်သ့ၣ်တဖၣ် သုတလီၤမုၢ်ကွံာ်ပြါတဂ့ၤအဂီၢ် လိၣ်မၤတၢ်မၤစၢၤလီၤ. တၢ်ပၢ်သးဘိစီဆှံယွၤကစၢ်ဧၢ, ဒ်အဝဲမ့ၢ်ပှၤသ့ၣ်တဖၣ်လၢ တၢ်အိၣ်ဖှိၣ်စုဒုၣ်စုတီၤအသိး, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအဝဲသ့ၣ်, ဒီးတုၤမ့ၢ်မုၢ်တနံၤလၢပဟဲက့ၤ ဒီးဘၣ်ဘူၣ်သကိးဘါသကိးတၢ်လၢကစၢ်ခီၣ်ထံးမဲာ်ညါ လၢတၢ်သးတဖျၢၣ်ဃီ လၢတၢ်ဘါယွၤသရိာ်ပူၤသ့ဆၢကတီၢ်ဒီး ပကအိၣ်ဒီးတၢ်သူၣ်တဖျၢၣ်ဃီသးတဖျၢၣ်ဃီ ကန့ၢ်သ့အီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဂၤလၢလီၢ်ကျဲဖဲန့ၣ်ဒၣ်ဝဲ ကစၢ်ဒုးကူၣ်ကျဲမုၢ်ကီၢ်တၢ်ကစီၣ်မၤမၤတံာ်တာ် မျိုးမျိုးကလုာ်လုာ် လၢအဝဲသ့ၣ်တဂၤလၢတၢ်ဖံးတၢ်မၤအပူၤ, တဂၤလၢတၢ်လဲၤတၢ်က့ၤအပူၤ ကစၢ်အံးလီၤကွၢ်ထွဲလီၤစ့ၢ်ကီးအဝဲသ့ၣ်န့ၣ်တက့ၢ်. တၢ်ပၢ်သးဘိစီဆှံယွၤကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီး သူၣ်က့သးပှၢ်လၢအိၣ်လၢတၢ်အိၣ်ဖှိၣ်ပူၤ, ဒီးမ့ၢ်ဝဲဒၣ် အိၣ်လၢမုၢ်တူၢ်ပှၢ်တီၢ်ကတီၢ်တဂၤဘၣ်တဂၤ အံးလီၤကွၢ်ထွဲလီၤဘၣ်စ့ၢ်ကီးအဝဲသ့ၣ်လၢတၢ်ကဟုဘံၣ်ကယာ်ဘၢဖိလံၤသ့ၣ်တဖၣ် တၢ်ဆှၢဖိဆှၢလံၤလၢအတၢ်စံးတၢ်ကတိၤသ့ၣ်တဖၣ်စ့ၢ်ကီးဝဲအါမံၤအါမံၤလီၤ. အံးလီၤကွၢ်ထွဲလီၤဘၣ်စ့ၢ်ကီးအဝဲသ့ၣ် ပဆှၢဟုဘံၣ်ကယာ်ဘၢအဝဲသ့ၣ် တကူၣ်သဖးဘၣ်စ့ၢ်ကီးအဝဲသ့ၣ်လၢတၢ်စံးတၢ်ကတိၤပူၤမ့ၢ်ဂ့ၤ, ဒီးလၢတၢ်သိၣ်ဖိသိၣ်လံၤပူၤမ့ၢ်ဂ့ၤန့ၣ်တက့ၢ်. တၢ်ပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပှၤလၢ အမၤစၢၤဝဲဒၣ် ပမၤစၢၤဝဲဒၣ် ပတၢ်အိၣ်ဖှိၣ် ဆီထံသီအံၤ အိၣ်ဝဲဒၣ်အါမံၤအါဂၤလီၤ. လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံချၢကီၢ်ချၢမ့ၢ်တဂ့ၤ, တဂၤလၢအလီၢ်ကျဲဖဲန့ၣ်ဒၣ်ဝဲတဂၤစုာ်စုာ် ပှဲၤတၢ်ဂံၢ်တၢ်ဘါတၢ်ဆူၣ်အိၣ်ချ့ ကမၤန့ၢ်အီၤကဲပူၤဒုၣ်ပူၤဒါကိးဒံနီၢ်ဂၤဒဲးလၢအဝဲသ့ၣ် တၢ်မၤစၢၤအဖီခိၣ် ဒီးကပှဲၤတၢ်ဂံၢ်တၢ်ဘါတၢ်ဆူၣ်အိၣ်ချ့ ဒီးကန့ၢ်သ့အီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအဝဲသ့ၣ် ဒုးကူၣ်သ့ဖးဘၣ်စ့ၢ်ကီးအဝဲသ့ၣ် ကမ့ၢ်ပှၤသ့ၣ်တဖၣ်လၢယွၤပျံၤယွၤပာ်ဒိၣ်ယွၤထီဘိလၢတၢ်မူပူၤ သ့ဒၣ်လၢသးဒီးယွၤထီဘိ ကန့ၢ်သ့အီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအဝဲသ့ၣ်လၢတဂၤလၢလီၢ်ကျဲဖဲန့ၣ်ဒၣ်ဝဲန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပပှၤကလုာ်ပှၤကညီဖိသ့ၣ်တဖၣ်လၢဘၣ်ဃုန့ၢ်အဖျိးဝဲဒၣ်လၢ ခိခိၣ်ပှၢ်လၢ်ကျါအိၣ်ဝဲအါဒံအါဂၤလီၤ. လၢတဂၤလၢလီၢ်ကျဲဖဲန့ၣ်ဒၣ်ဝဲလၢအဝဲသ့ၣ်တၢ်ဃုန့ၢ်အဖျိးပူၤ ကစၢ်အံးလီၤကွၢ်ထွဲလီၤဘၣ်စ့ၢ်ကီးအဝဲသ့ၣ် ဒုးကူၣ်ကျဲအဝဲသ့ၣ်လၢမုၢ်ကီၢ်လံၤတၢ်လ့ပစီမၤမၤတံာ်တာ်လၢဒုးအီၣ်ဒုးသီတၢ် ဆီၣ်သနံး ဆီၣ်အ့ၣ်ဆီၣ်သနံးသ့ၣ်တဖၣ် မျိုးမျိုးကလုာ်လုာ် ပူၤဖျဲးဝဲဒီး တၢ်ဘၣ်ဒိဘၣ်ထံးမျိုးမျိုးကလုာ်လုာ် တုၤလၢအဝဲသ့ၣ်အိၣ်တၢ်လီၢ်တပူၤလၢ်လၢ် ကစၢ်ကလုၢ်အီၤလုၢ်အီဘၣ်စ့ၢ်ကီးအဝဲသ့ၣ် ဒီးကစၢ်သုတဒိးလီၤဒိအဝဲသ့ၣ်တဂ့ၤ. တကးဒံးဘၣ် ကမ့ၢ်ပှၤသ့ၣ်တဖၣ်လၢသ့ၣ်နီၣ်ယွၤအဘျုးဒီးသ့ စံးဘျုးစံးထီၣ်ပတြၢၤပၢ်သးဘိယွၤအဘျုးအဖှိၣ် ကန့ၢ်သ့အီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကဟုဘံၣ်ကယာ်ဘၢအဝဲသ့ၣ်န့ၣ်တက့ၢ်. တၢ်ပၢ်သးဘိစီဆှံယွၤကစၢ်ဧၢ, ဒီးတဂၤဘၣ်တဂၤလၢ အဝဲသ့ၣ်အတၢ်မၤသကိးပူၤ ပှဲၤဒီးတၢ်ဂံၢ်တၢ်ဘါတၢ်ဆူၣ်အိၣ်ချ့ ကန့ၢ်သ့အီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တကးဒၣ်တၢ်ပၢ်သးဘိစီဆှံယွၤကစၢ်ဧၢ, ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဝဲခိၣ်ဝ့ၡၢၣ်ခိၣ်နၢ်တဂၤဘၣ်တဂၤလၢအဝဲသ့ၣ်တၢ်ဖံးသကိးမၤသကိးတၢ်လၢတၢ်တရၢကျဲကတဲာ်ကတီၤ တၢ်တခါဘၣ်တခါကဘၣ်လီၤဘၣ်စးအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအဝဲသ့ၣ်လၢတၢ်ကစၢ်ဒုးကူၣ်သ့ဖးဘၣ်စ့ၢ်ကီးအဝဲသ့ၣ်န့ၣ်တက့ၢ်. တကးဒံးဘၣ် ထံလီၢ်ကီၢ်ပူၤလၢမ့ၢ်ဝဲဒၣ်ခိၣ်ဝ့ၡၢၣ်ကၠိသ့ၣ်တဖၣ်အဝဲလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး လံာ်စီဆှံကၠိသ့ၣ်တဖၣ်တဖျၢၣ်ဘၣ်တဖျၢၣ်, ဒီးခိၣ်ဝ့ၡၢၣ်ကၠိမ့ၢ်ဂ့ၤ, ဒီးလၢအဝဲသ့ၣ်တၢ်လဲၤတရံးသးသ့ၣ်တဖၣ်ကဘၣ်လီၤဘၣ်စးအဂီၢ် လိၣ်နတၢ်မၤစၢၤလီၤ. တၢ်ပၢ်သးဘိစီဆှံယွၤကစၢ်ဧၢ, ဆိၣ်ဆၢကတီၢ်ခဲအံၤနထံၣ်ဒီးသ့ၣ်ညါန့ၣ်လီၤ. ဒီးပဘၣ်ကွၢ်ဆၢၣ်မဲာ်ဝဲဒီးထံကီၢ်တၢ်ဆီၣ်အ့ၣ်ဆီၣ်သနံးသ့ၣ်တဖၣ်အမံၤအါမံၤလီၤ. ဒီးလၢတၢ်ဂုာ်ဆူၣ်ဂုာ်န့ၢ်ထံကီၢ်သ့ၣ်တဖၣ်အိၣ်ဝဲအါမး ဘၣ်ဆၣ်သနာ်က့န့ၣ် ပၢ်သးဘိစီဆှံယွၤကစၢ်ဧၢ, ပသ့ၣ်ညါလၢနတလဲၤသဒၣ်ပှၤဘၣ်, ဒီးနကအိၣ်ဒီးတၢ်စံးဆၢအဂ့ၤကတၢၢ်လၢပဂီၢ်လီၤ. ဒီးပှၤမ့ၢ်မၤအၢမၤသီပှၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ဒီးနတမ့ၢ်နလဲၤကပာ်ကွံာ်ပှၤဘၣ်, ဒီးနကအံးလီၤကွၢ်ထွဲလီၤဘၣ်စ့ၢ်ကီးပှၤန့ၣ်ပနာ်လီၤ. ဒီးခီဖျိလၢပတၢ်နာ်အဃိန့ၣ် ကစၢ်အံးလီၤကွၢ်ထွဲလီၤဘၣ်စ့ၢ်ကီးပှၤခါဆူညါ ထံကီၢ်ဖိလံၤတဂၤဘၣ်တဂၤ ကပှဲၤတၢ်ဂံၢ်တၢ်ဘါတၢ်ဆူၣ်အိၣ်ချ့ ကန့ၢ်သ့အီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ပၢ်သးဘိစီဆှံယွၤကစၢ်ဧၢ, ဒီးပှၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးလၢပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးအၢဆါသီလၢအမ့ၢ်ဝဲဒၣ် COVID မ့ၢ်ဂ့ၤ, လၢတၢ်ဆူးအၢဆါသီလၢအဂုၤအဂၤမ့ၢ်ဂ့ၤ, လၢပှၤလၢဘၣ်ဒိဘၣ်ထံးလၢတၢ် လၢနီၢ်ခိတၢ်ဂံၢ်စၢ်ဘါစၢ်မ့ၢ်ဂ့ၤ, တဂၤဘၣ်တဂၤပှဲၤတၢ်ဂံၢ်တၢ်ဘါတၢ်ဆူၣ်အိၣ်ချ့အဂီၢ်န့ၣ် လိၣ်နတၢ်မၤစၢၤလီၤ. အံးလီၤကွၢ်ထွဲလီၤဘၣ်စ့ၢ်ကီးအဝဲသ့ၣ်ကသံၣ်ဖီၣ်ကသီဖီၣ်လၢအသူဝဲဆိးဝဲသ့ၣ်တဖၣ် ကစၢ်ကအံးလီၤ ကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအဝဲသ့ၣ်, ဒီးကစၢ်လူလီၤဘၣ်တၢ်စိတၢ်ကမီၤသ့ၣ်တဖၣ်လၢ အဝဲသ့ၣ်အလိၤ ဒီးတၢ်ဆူးတၢ်ဆါသ့ၣ်တဖၣ် ကဟးမုၢ်ဟါမၢ်ကွံာ်ဝဲ ကန့ၢ်သ့အီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ပၢ်သးဘိစီဆှံယွၤကစၢ်ဧၢ, စီၤကဒီးမၤစၢၤဘၣ်စ့ၢ်ကီး မုၢ်မဲဖိဃဲလိာ်နတၢ်မၤစၢၤသ့ၣ်တဖၣ်တဂၤဘၣ်တဂၤ, အ့ၣ်လိာ်ကွၢ်ထွဲလိာ်ဘၣ်စ့ၢ်ကီးအဝဲသ့ၣ် လုၢ်အီၣ်လုၢ်အီစ့ၢ်ကီးအဝဲသ့ၣ်န့ၣ်တက့ၢ်. အဘူးကတၢၢ် စီၤကဒီးမၤစၢၤဘၣ်စ့ၢ်ကီး ပဝဲတဂၤဘၣ်တဂၤလၢပဟဲလီၤစိလီၤခိၣ်လၢနခီၣ်ထံးမဲာ်ညါဒီး ဟ့ၣ်ဘူၣ်သကိးဘါသကိးတၢ်ကိးဒံးနီၢ်ဂၤဒဲး, တဂၤလၢပလီၢ်ပကျဲသနၢၣ်ဒၣ်ဝဲ ပတၢ်မိၣ်န့ၢ်သးလီသ့ၣ်တဖၣ်အိၣ်ဝဲအဂၤအါမံၤအါမံၤလီၤ. အ့ၣ်လိာ်ကွၢ်ထွဲလိာ်ဘၣ်စ့ၢ်ကီးပှၤ ဃုဘံၣ်ကယၤဘၢပှၤ ပှဲၤပှၤစၢၤပှၤ လဲၤတၢ်ဃုာ်ဒီးပှၤ, ဒီးစီၤကဒီးမၤစၢၤဘၣ်စ့ၢ်ကီးပှၤ မၤလၢပှဲၤပတၢ်မုၢ်လၢ်တၢ်တိာ်ပာ်သ့ၣ်တဖၣ် ဒ်ကစၢ်တၢ်ဘၣ်သးန့ၣ်တက့ၢ်. ပဆၢကတီၢ်လၢအလီၤတဲာ်သ့ၣ်တဖၣ် ပဟ့ၣ်လီၤဆူကစၢ်စုပူၤလီၤ. သုပှၤဘီၣ်ပှၤကတဲာ်ကတီၤပှၤဒ်တၢ်ဘၣ်သးအသိးန့ၣ်တက့ၢ်. ပဃ့တၢ်လၢနၤန့ၣ် တမ့ၢ်လၢပမံၤဘၣ်, ခီဖျိကစၢ်ယ့ၣ်ၡူးခရံာ်အမံၤ ပဃ့ဒီးစံးဘျုးနၤလၢသးဒီဖျၢၣ်ညါလီၤ. ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢဘျုးဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်တၢ်အဲၣ်ဒိၣ်, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအံၤ, မ်ကလီၤဘၣ်လၢ ပထံကီၢ်တဘ့ၣ်အံၤ စးထီၣ်လၢခိၣ်နၢ်, သုးမုၢ်သံၣ်ဘိ, ပဒိၣ်ပပှၢ်, ဒီးပှၤလၢဘၣ်ဖီၣ်ဃာ်စၢဃာ်သ့ၣ်တဖၣ်, ဒီးပှၤလၢအပာ်ဖျါထီၣ်တၢ်မ့ၢ်တၢ်သ့ၣ်တဖၣ်ခဲလၢာ်ခဲဆ့, အလိၤလၢတၢ်ဃူတၢ်ဖိးကမၤက့ၤအသး, ဒီးယွၤအတၢ်မၤဘျါက့ၤကလီၤဘၣ်လၢပှၤဘၣ်ဆူးဘၣ်ဆါလၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး, လၢဟံၣ်လၢဃီ, လၢအိၣ်လၢတၢ်လီၢ်တၢ်ကျဲခဲလၢာ်ခဲဆ့, ဒီးဒိၣ်ကတၢၢ်တနံၤအံၤ ယွၤတၢ်ဆိၣ်ဂ့ၤကလီၤဘၣ်လၢသရၣ်မုၣ်ဒါ, ဒီးဒူၣ်ဖိထၢဖိ